ဒီပုၢ်ဒီဝဲၢ်သ့ၣ်ဧၢ, တနံၤညါအံၤ အဝဲ ယၤဒီး သုးခိၣ်ဒံၣ်ငါခံဂၤ ပပိာ်လိာ်သးခံ, တခါအံၤန့ၣ် ပအိၣ်လၢကညီကီၢ်တကပၤ, ပကလဲၤဟ့ၣ်တၢ်မၤစၢၤ အဝဲဒၣ် ဒိပၠးအုး တပူၤကီၢ်သ့ၣ်တဖၣ်လၢတၢ်ဂီၤမူတက့ၢ်. တနံၤညါပကလဲၤဖဲလဲၣ်သုးခိၣ်, မဲၢ်လး မဲၢ်လးအါခံ, သဝီတဖျၢၣ်လီၤမ့ၢ်ယၤန့ၣ်, ခံတီၤ, အိၣ်ခံတီၤ, အဝဲ တၢ်လဲၤကျဲ ကဲကီးဘၣ်ယကပၠးတမူတကိးလၢကျဲထံၣ်, အဝဲအံၤ ပစးထီၣ်ဟးလံနီၤ, စးထီၣ်လဲၤလံ, ဝါ, စုထံတစုပျၢ်, ကျဲဘိကျဲပတမုာ်, ပကဘၣ်လဲၤတၢ်ကဘၣ်ဖးယံာ်ယၤသုးခိၣ်, ကဘၣ်တခီနၣ်ရံၣ်ကျဲ, တခီနၣ်ရံၣ်ကျဲအိၣ်ယၤ, အိၣ်နီၤ, တဘျဲၣ်ဘၣ်နီၤ, ဘျဲၣ်စဲးဖိနီၤ, နမၤချ့ ဒီပုၢ်ဘၣ်ချ့တၢ်တဘိ, နကနၣ်ကွၢ်လၢမုၢ်ခရံာ်မုၢ်ခရၣ်လၢဒီး, ဖိဖျဲၣ်လိၤ, ကွၢ်မီတကါတဘ့ၣ်အံၤ လိၣ်တဲလၢအဂ့ၤလၢၤဘၣ်ဝဲအံၤ လၢပှဲၤလီၤ, တၢ်ကါလၢပာ်မ့ၢ်ယၤအံၤလီၤ, ဒုးကွၢ်ဆိဒီပုၢ်ဒီဝဲၢ်တစဲးတမှဲ, ဟဲလၢကျဲခါဒီး တအိၣ်လၢပူၤတပူၤဘျီ, တညီ, အဝဲကညီကီၢ်ကျဲ, ကးဖးဒိၣ်ဟဲလံဧါ, ဘၣ်မၢတရူးပျီက့ၤဖိနီၤ မ့ၢ်ယၤန့ၣ်အလဲၤသ့ဝဲသ့ဧါ, ဝါ, ကၢ်ရၤလဲၣ်နၤန့ၣ်, ပြးလီၤနီၤ, ပှၤလီၢ်လံၤလီၤနီၤ.